ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်သရၣ်သမါ တနံၤညါအံၤ လါ January 25 သီ 2025 နံၣ်န့ၣ် ထံၣ်လိာ်ယဝဲကညီတၢ်ကစီၣ်န့ၣ်လီၤ. တနံၤတဲပၠးတၢ်ကစီၣ်အခိၣ်တီဝဲလွံၢ်ထံၣ်နီၤ တၢထံၣ်န့ၣ် ဖၣ်အၣ်ကီၢ်ဆၣ်အပူၤနီၤ DKBA ဆီလီၤဝဲဒၣ်တြဲၤဒီးခိးထၢစ့ တၢ်ကစီၣ်ပာ်ဖျါတခါနီၤ. ခံဘီတဘီန့ၣ်မ့ၢ်လၢ 2024 နံၣ် ဒီတနံၣ်သုးက့နွံဘ့ၣ်ကိးပူၤနီၤ တၢ်ဒုးကစီၣ်ပာ်ဖှိၣ်တၢ်ကစီၣ်ပာ်ဖျါနီၤ. သၢဘီတဘီမ့ၢ်လၢယ့ၢ်ကီၢ်ဆၣ်အကိးပူၤ တၢ်နုာ်ခးဝဲဒုၣ်ဒါစခါနီၤ. သၢလွံၢ်ဘီတဘီန့ၣ် ဖဲဗန်းမော်ဝ့ၢ်နီၤ တၢ်ထီၣ်ခးဝဲဒၣ်ဗန်းမော်ဝ့ၢ်န့ၣ် တၢ်ထီၣ်သ့န့ၢ်ဝဲဒုၣ်ဒါသုးမီၤစိရိၤအကါထဲးသုးကလၢၤ တၢ်လီၢ်တတီၤနီၤ သ့န့ၢ်ဝဲဒီးကါထဲးလွံၢ်ခိၣ်နီၤ တၢ်ကစီၣ်ပာ်ဖျါနီၤ. မ့ၢ်ဝဲဒၣ်တၢ်ကစီၣ်ခိၣ်တီသ့ၣ်တဖၣ်အံၤလီၤနီၤ. တဲဆိလၢ DKBA တၢ်ကစီၣ်နီၤ. DKBA လၢဖုဘိၣ်ဘံၣ်မးနီၤ တမ့ၢ်ဒ်လၢဖုစတံတပၤဘၣ်. တဲဝဲဒၣ်ဖၣ်အၣ်ကီၢ်ဆၣ်အပူၤနီၤ DKBA ဆီလီၤတြဲၤခိးထၢစ့လၢသဝီပူၤအဖီခိၣ်နီၤ ကဲထီၣ်တၢ်တံာ်တာ်အဂ့ၢ်ကမျၢၢ်စံးဝဲဒၣ် KNU ကညီဒီကလုာ်စၢဖှိၣ်ကရၢ ဒူသထူကီၢ်ရ့ၣ်သုးက့တၢနီၤ ဖၣ်အၣ်ကီၢ်ဆၣ်ကၠီၣ်တလူၢ်သဝီအပူၤနီၤ စးထီၣ်ဖဲတလါအံၤထီၣ်န့ၣ်နီၤ ဘူးဒၣ်တၢ်ဂုၤထီၣ်ပသီထီၣ် ကညီသုးမုၢ်ဒိၣ် DKBA လဲၤဆီလီၤဝဲတြဲၤဝံၤ ခိးထၢဝဲစ့လၢ သိလ့ၣ်လ့ၣ်လိၤလ့ၣ်ထီၣ်တဖၣ်အိၣ်အဃိနီၤ ကဲထီၣ်တၢ်တံာ်တာ်လၢ တၢ်တံာ်တာ်တၢ်ကီတၢ်ခဲလၢကမျၢၢ်လ့ၣ်ထီၣ်လ့ၣ်လိၤတဖၣ်အဂီၢ်အဂ့ၢ်န့ၣ် ကမျၢၢ်တဖၣ်စံးဝဲန့ၣ်လီၤ. ဖဲတလါအံၤ လါ January အသီ 10 နံၤန့ၣ် DKBA သုးခိၣ်စီၤဆံၣ်သါနီၤ တီခိၣ်ရိၣ်မဲ ဟဲဆီလီၤအတြဲၤလၢ နီဖးဒိၣ်ကရူၢ် ကၠီၣ်တလူၢ်သဝီပူၤဒီးနီၤ ဟ့ၣ်ထီၣ်တၢ်ဂ့ၢ်ခိၣ်တီလၢ သီခါယူၤဘူးဝံၤ သိလ့ၣ်လၢအလ့ၣ်ထီၣ်လ့ၣ်လိၤမ့ၢ်ဂ့ၤနီၤ လဲၤပှ့ၤတၢ်လၢဝ့ၢ်ပူၤတဖၣ်မ့ၢ်ဂ့ၤ ထၢဝဲတခိၣ်န့ၣ် အစှၤကတၢၢ် 2000 တုၤလၢ 10,000 ကး ဒိးသန့ၤထီၣ်သးလၢတၢ်တီတၢ်ဖိတၢ်လံၤအဂ့ၢ်န့ၣ် လီၢ်ကဝီၤပှၤဘၣ်မူဘၣ်ဒါဒီး ကမျၢၢ်တဖၣ်စံးဝဲအသိးသ့ၣ်ညါဘၣ်န့ၣ်လီၤ. အပူၤကွံာ် ကၠီၣ်တလူၢ် ကၠီတလူၢ် ကၠီတလူၢ်သဝီပူၤနီၤ တၢ်ဆီလီၤတြဲၤခိးထၢစ့ တအိၣ်ဝဲဘၣ်အသိးနီၤ တကီၢ်ခါအံၤန့ၣ် လၢတၢ်ဆီလီၤတြဲၤဒ်အံၤအဖီခိၣ်နီၤ လၢကလ့ၣ်ထီၣ်လ့ၣ်လိၤ ကလဲၤက့ၤဖံးမၤတၢ်အဂီၢ် ကဲထီၣ်တၢ်ဘၣ်ကီဘၣ်ခဲ တၢ်ကီတၢ်ခဲတၢ်တံာ်တာ်အသိးနီၤ ဘၣ်ပျံၤစ့ၢ်ကီးလၢ တၢ်ဘံၣ်တၢ်ဘၢတကပၤအဂ့ၢ်န့ၣ် ကမျၢၢ်လၢအိၣ်ဘူးဖဲန့ၣ်တဂၤ စံးဝဲဒၣ်န့ၣ်လီၤ. အဝဲစံးဝဲလၢ DKBA ဆီလီၤတြဲၤခိးထၢစ့အံၤန့ၣ် ပှၤတီခိၣ်ရိၣ်မဲတၢ်န့ၣ် ဆံၣ်သါလီၤနီၤ လၢညါန့ၣ် တအိၣ်နီတဘျီဘၣ် ဆီလီၤဝဲခဲအံၤ ပှၤလၢလ့ၣ်လိၤလ့ၣ်ထီၣ်န့ၣ် အသံဒိးသံကွၢ်သမံသမိးတၢ်အိၣ်စ့ၢ်မးနီၤ တၢ်သမံသမိးအိၣ်ဒ်အံၤအဘျီန့ၣ် တၢ်လဲၤတၢ်က့ၤနာ်က့န့ၣ် ဘၣ်ပျံၤဘၣ်ဖုးတၢ်စ့ၢ်မးနီၤ သဝီဖိခီလ့ၣ်လိၤလ့ၣ်ထီၣ် မးမးလီၤနီၤ လၢညါန့ၣ်တအိၣ်နီတဘျီဘၣ် အဃိကမျၢၢ်နာ်က့ တၢ်ဘၣ်အီၤတမုာ်စ့ၢ်ဘၣ်နီၤ ပှၤတဲကါလ့ၣ်လိၤလ့ၣ်ထီၣ်န့ၣ် ဃ့အီၣ်ဝဲတခိၣ် 1000 ကး 2000 ကး တုၤလၢ 5000 တုၤလၢ 10,000 နီၤ တူၢ်ဘိသဝီဖိ လ့ၣ်ထီၣ်လ့ၣ်လိၤန့ၣ် တၢ်ကီတၢ်ခဲအိၣ်ဝဲစ့ၢ်နီၤ မ့ၢ်ဝံၤန့ၣ် ဘၣ်ပျံၤဘၣ်ဖုးတၢ်အိၣ်စ့ၢ်အဂ့ၢ်န့ၣ် စံးဝဲလီၤနီၤ. လၢန့ၣ်အမဲာ်ညါနီၤ ဆီလီၤတြဲၤခိးထၢစ့လၢသဝီပူၤအဖီခိၣ်အံၤန့ၣ် လီၢ်ကဝီၤကမျၢၢ်တနီၤခီဖျိတအဲၣ်ဒိးတဘၣ်သးဝဲဘၣ်အိၣ်အဃိနီၤ ဖဲလါ January 12 သီနံၤ မုၢ်နၤခီဆၢကတီၢ်န့ၣ် တၢ်လဲၤမၤဟးဂီၤကွံာ်အသ့ၣ်ထူၣ်လၢအဆီလီၤဘၣ်ဝဲကဲလၢတၢ်တြဲၤ လၢတြဲၤအံၤ ကဲထီၣ်တဘျီလံအဂ့ၢ်န့ၣ် လီၢ်ကဝီၤကမျၢၢ်တဂၤ ဃီဝဲန့ၣ်စံးဝဲဒၣ်န့ၣ်လီၤ. တကီၢ်ခါအံၤသီခါလၢ တၢ်မၤဘူၣ်ထီၣ် တၢ်မၤဘူၣ်ထီၣ်အီၤတပၤအံၤန့ၣ် လၢကဟဲလါ January 28 သီနီၤ 29 သီန့ၣ် တၢ်ကကုၢ်ထီၣ်ဝဲအိၣ်အဖီခိၣ်နီၤ တၢ်ရဲၣ်တၢ်ကျဲၤမ့ၢ်ဝံၤန့ၣ်နီၤ တြဲၤလၢဆီလီၤသးလၢသဝီပူၤအံၤ ကထုးကွံာ်ဝဲအဂ့ၢ်န့ၣ် DKBA ပှၤဘၣ်မူဘၣ်ဒါ စံးဝဲအိၣ်ဘၣ်ဆၣ်နီၤ အိၣ်ခိးကွၢ်တၢ်အိၣ်သးကဟဲအဂ့ၢ်န့ၣ် ကမျၢၢ်တဖၣ်စံးဝဲန့ၣ်လီၤနီၤ. တကးဒံးဘၣ်လၢန့ၣ်အမဲာ်ညါနီၤ ဘၣ်ဃးတၢ်ဆီလီၤတြဲၤတၢ်ဂ့ၢ်အံၤန့ၣ် မ့ၢ်ဒၣ်တၢ်ဟံးန့ၢ်ဝဲဒၣ်တၢ်ဘံၣ်တၢ်ဘၢလၢ တၢ်ဘူၣ်ပူၤအဂီၢ်အဂ့ၢ်န့ၣ် DKBA စံးဝဲလၢဘၣ်ဆၣ် တြဲၤလၢတၢ်ခိးထၢစ့လၢ ကမျၢၢ်လ့ၣ်လိၤလ့ၣ်ထီၣ် လ့ၣ်လိၤလ့ၣ်ထီၣ်တအိၣ် လ့ၣ်ထီၣ်လ့ၣ်လိၤအအိၣ်အံၤန့ၣ် တဘၣ်ထွဲလိာ်သးဒီးသီခါတၢ်ဘူၣ်တၢ်ဘါအဂ့ၢ်န့ၣ် က မျၢၢ်လၢအိၣ်ဘူးဖဲန့ၣ်တဖၣ်စံးဝဲန့ၣ်လီၤ. အဃိန့ၣ် ဘၣ်ဃးတၢ်ဂ့ၢ်အံၤန့ၣ် လၢကပာ်ဂၢၢ်ပာ်ကျၢၤအီၤအဂီၢ် ကညီတၢ်ဆဲးကျိး DKBA သုးခိၣ်ဘိဘံၣ် ဘၣ်ဆၣ် ဆဲးကျိးတန့ၢ်ဘၣ်န့ၣ်လီၤ. ဒ်န့ၣ်အသိးလၢအပူၤကွံာ် လါစဲးပထ့ဘၢၣ်အခါနာ်က့ သုးကလၢၤတၢ်လီၢ်လၢ DKBA လဲၤဆီလီၤဝဲလၢ ကီၢ်တရဲၣ်ကၠိမဲာ်ညါလၢ အတအိၣ်ဒီးကမျၢၢ်လီၢ်ကဝီၤ KNU တၢ်အဲၣ်ဒိး တအဲၣ်ဒိးဘၣ်အံၤန့ၣ် တအဲၣ်ဒိးဘၣ်အံၤစ့ၢ်ကီး ဖဲတၢ်လဲၤကွံာ်အီၤဒီးမ့ၣ်ပိၢ်ဝံၤအလီၢ်ခံန့ၣ် အဝဲသ့ၣ်သုးယံၤထီၣ်အလီၢ် လဲၤဆီလီၤက့ၤအသးလၢကၠီၣ်တလူၢ်သဝီဃၢၤအဂ့ၢ်န့ၣ် သ့ၣ်ညါဘၣ်လၢလီၢ်ကဝီၤကမျၢၢ်အအိၣ်န့ၣ်လီၤ. အ DKBA န့ၣ်လၢညါန့ၣ် လဲၤဆီလီၤတၢ်အစခါတတီၤနီၤ, တၢ်သမံသမိးလီၤလၢဝဲဒၣ်ကၠိကရၢၢ်မဲာ်ညါနီၤ, ကန့ၣ်အသိးန့ၣ် ခါန့ၣ် ဖဲတၢ်ဘျီန့ၣ် တၢ်တတီၤန့ၣ် ပှၤလဲၤကွံာ်အီၤဒီးမ့ၣ်ပိၢ်နီၤ, လၢခံန့ၣ် အဝဲသုးကၠီၤစုၤထီၣ်ကသးနီၤ, လဲၤဆီလီၤတဲကိးလၢကၠီတလူၢ်နီၤ, ကၠီတလူၢ်နီၤ, အကၠီပၠးန့ၣ် တဲလၢခါ အတၢ်ကအိၣ်ဒီးဘူၣ်ပှဲၤနီၤ, သီခါယူၤဖဲန့ၣ်နီၤ, သီခါယူၤပှဲၤမ့ၢ်လီၤန့ၣ် အတဆီလီၤလီၤဘၣ် ကထုးကွံာ်အသးမး, ဘၣ်ဆၣ်န့ၣ် ဘၣ်အိၣ်ခိးကွၢ်တဒၣ် တဲတဘၣ်လၢၤဘၣ်နီၤ, ပဝဲဒၣ် ပှၤကညီဖိကဒဲကဒဲသ့ၣ်တဖၣ်အံၤ ပကဒုးဖှိၣ်လၢဒုၣ်ဒါသုးမီၤစိရိၤလၢဃူဃူန့ၣ်တမ့ၢ်ဘၣ်နီၤ, ဟဲမၤတံာ်တာ်ဘျးတံာ်ကဒီး ပဝဲဒၣ်ကမျၢၢ်ထံဖိကီၢ်ဖိနီၤ, တဲတသ့လဲၣ်နီၤ. တၢ်ကစီၣ်ကွဲးဖျါသးအသိးဒီး ယတဲဘၣ်မိၢ်သရၣ်သမါန့ၣ်လီၤနီၤ. ဒီးယကစးတဲဒီးဘၣ်ဃးလၢဝဲဒၣ်သုးက့နွံဘ့ၣ်အကိာ်ပူၤနီၤ, တနံၣ်ကတီၢ်ကိာ်ပူၤလၢ 2024 န့ၣ် တၢ်ဒုးကစီၣ်ပာ်ဖှိၣ်ပာ်ဖျါမးနီၤ, ဒုၣ်ဒါသုးမီၤစိရိၤမ့ၢ်သံဆံးအါ, ဒီးဘၣ်ဒိဆံးအါနီၤ, ဖီၣ်သမူန့ၢ်ဆံးအါနီၤ, တၢ်ကစီၣ်ပာ်ဖျါနီၤ. ဒီး 2024 နံၣ်အကိာ်ပူၤန့ၣ် တၢ်ဒုးကဲထီၣ်ဝဲအါကတၢၢ်န့ၣ် ပဝဲကီၢ်သူလ့ၤပၢပြးလီၢ်ကဝီၤ KNU လီၢ်ကဝီၤန့ၣ် အါကတၢၢ်သုးက့ယဲၢ်ဒီးသုးက့သၢနီၤ, တၢ်ဒုးကဲထီၣ်အါကတၢၢ်လီၤနီၤ. ဒီးဒုၣ်ဒါသုးမီၤစိရိၤအပှၤသုးဖိန့ၣ် သံဝဲဒၣ် 3100 နီၤ, ဒီးဘၣ်ဒိဝဲဒၣ် 2200, တၢ်ကစီၣ်ပာ်ဖျါနီၤ. 2024 နံၣ်အကိာ်ပူၤန့ၣ်နီၤ, ကီၢ်သူလ့ၤပၢပြးလီၢ်ကဝီၤသုးက့နွံဘ့ၣ်အကိာ်ပူၤန့ၣ် တၢ်ဒုးကဲထီၣ်ဝဲဒၣ်အါကတၢၢ်န့ၣ် မ့ၢ်သုးက့သၢဒီးသုးက့လွံၢ်နီၤ, သုးက့သၢဒီးသုးက့ယဲၢ်, တၢ်ဒုးကဲထီၣ်အါကတၢၢ်န့ၣ် ပဝဲဒၣ်ကီၢ်သူ ဝဲဒၣ် KNU လီၢ်ခၢၣ်သးပာ်ဖျါဝဲဒၣ်အသိးသ့ၣ်ညါန့ၣ်လီၤနီၤ. ထုးထီၣ်လီၤတၢ်ကစီၣ်ဖဲမဟါတနံၤနီၤ, လါ January 24 သီန့ၣ်, စးထီၣ်လၢသုးက့ 1, 2, 3, 4, 5 တုၤလၢ 7 နီၤ. တၢ်ဒုးကဲထီၣ်ဝဲခဲလၢာ်န့ၣ် တၢ်ဒုးဖးဒိၣ် တၢ်ဒုးဖိဆံးစဲးပြဲး တၢ်ဒုးခဲလၢာ်န့ၣ် အိၣ်ဝဲဒၣ်အဘျီန့ၣ် 3529 ဘျီနီၤ. တၢ်ဒုးကဲထီၣ်ဝဲဒၣ် 3200 ဘျီနီၤ. တၢ်ဒုးကဲထီၣ် 3229 ဘျီအဖီခိၣ်န့ၣ် ဒုၣ်ဒါသုးမီၤစိရိၤပာ်န့ၣ် သ့ၣ်ညါဝဲလၢအတၢ်သံဝဲန့ၣ် 3136 ဂၤနီၤ. ပၣ်ဃုာ်ဒီးသုးခိၣ်သုးနၢ်ခဲလၢာ်န့ၣ် ပာ်ဖှိၣ်အိၣ်ထဲန့ၣ်, ဒီးလၢအဘၣ်ဒိန့ၣ် အိၣ်ဒၣ် 2225 ဂၤတဒၣ်. ဒီးပှၤလၢဖီၣ်န့ၢ်ဝဲဒၣ်န့ၣ် အိၣ်လၢ 100 လၢဘျဲၣ်နီၤ. 100 ဘျဲၣ်နီၤ, 100 ဘျဲၣ်န့ၣ် ပၣ်ဃုာ်ဒၣ်ဒီးအ ဗျူဟာမှူး သ့ၣ်တဖၣ်န့ၣ်နီၤ. အဖီၣ်ချုးန့ၣ် အိၣ်ဒီး ဗျူဟာမှူး နီၤ, ဒီးဝဲဒၣ်ပှၤသုးဖိလၢအဖီလာ်သ့ၣ်တဖၣ်န့ၣ် ခဲလၢာ်ပာ်ဖှိၣ်အိၣ်လၢ 100 လၢဘျဲၣ်လီၤနီၤ. ပဝဲဒၣ်ကညီတၢ်ပျဲသုးမုၢ်ဒိၣ် KNLA ဒီးဝဲဒၣ် KNDO နီၤ, ကညီကီၢ်သးသုးကရၢသ့ၣ်တဖၣ်န့ၣ်ဒီး လုၢ်ထီၣ်သးသမူထံကီၢ်ပှၤကလုာ်အဂီၢ်န့ၣ် အိၣ်ဝဲဒၣ် 100 ဃၣ်ဃၣ်နီၤ. ဒီးဘၣ်ဒိန့ၣ် အိၣ်ဝဲဒၣ် 325 ဂၤ, အိၣ်ဝဲဒၣ်စ့ၢ်ကီးန့ၣ် ပာ်ဖျါဝဲဒၣ်န့ၣ်လီၤနီၤ. တၢ်ကစီၣ်ကွဲးဖုၣ်ဖုၣ်ကိာ်ဖိနီၤ, 2024 နံၣ် ဒီနံၣ်ကတီၢ်ကိးပူၤန့ၣ် ဒုၣ်ဒါသုးမီၤစိရိၤတၢ်သံဝဲဒၣ် 3000 ဘျဲၣ်နီၤ. တၢ် 3000 ဘျဲၣ်န့ၣ် တၢ်တစှၤဘၣ်နီၤ, တၢ် 3000 ဘျဲၣ်န့ၣ် အသုးရ့ၣ်တရ့ၣ်နီၤ ပှၤ 100 ဘျဲၣ်န့ၣ်ဆိကမိၣ်နီၤ, ပှၤ 3000 ဘျဲၣ်ဒီးအသုးန့ၣ်လၢပှၤတၢၢ်နီၤ, 3000 ဘျဲၣ်ဒီးအသုးရ့ၣ်အရ့ၣ် 30 ဒီးပျးကနၣ်မံၤလံမးနီၤ, အသုးရ့ၣ်န့ၣ် ဒီတရ့ၣ်န့ၣ် ပှၤနီၣ်ဂံၢ် 100 ဘျဲၣ်လၢခဲန့ၣ် တလီၤလိၣ်လၢပသုးဒ့မးတဒ့ဘၣ်နီၤ. ယန့ၣ် ဝဲဒၣ် ကီၢ်သူလ့ၤပၢပြးလီၢ်ကဝီၤန့ၣ် တနံၣ်တီၢ်ကိးပူၤန့ၣ် အသုးရ့ၣ်ပျးဝဲ အရ့ၣ် 30 ဘျဲၣ်ဒီး နဆိကမိၣ်ဝဲအသုးန့ၣ်နီၣ်ဂံၢ်တအိၣ်လီၤပှၤတဲ အဘၣ်ဃးလၢ ဒီတကနံၣ်တီၢ်ကိးပူၤနီၤ လီၤယကတဲတၢ်ဒုးကစီၣ်တဘိဒီး လၢဝဲဒၣ်ယ့ကီၢ်ဆၣ်ပူၤနီၤ, ယ့ကီၢ်ဆၣ်တလၢၤကီၢ်စဲၣ်မးနီၤ, တလၢၤကီၢ်စဲၣ် ယ့ကီၢ်ဆၣ်ဖဲခီစးဝ့ၢ်, ဒုၣ်ဒါသုးမီၤစိရိၤဆီလီၤသးတၢ်လီၢ်တတီၤန့ၣ် မ့ၢ်လၢသုးရ့ၣ် ခီၣ်သုးရ့ၣ် 31 နီၤ, ဒီးအဝဲဒၣ်မံတၢ် မူတၢၢ်ဝဲဒၣ်အတိၤတၢ်လီၢ်တတီၤ ပှၤလဲၤနုာ်ခးန့ၣ် ဒုၣ်ဒါသုးမီၤစိရိၤသံဝဲနွံဂၤနီၤ. ပှၤလဲၤနုာ်ခးန့ၣ်မ့ၢ်လၢတလၢၤသုးမုၢ်ဒိၣ်မးနီၤ MSRF ပှၤမ့ၢ်မူဝဲဒၣ်စံးဝဲဒၣ်အသိးသ့ၣ်ညါဘၣ်လီၤနီၤ. ဖဲအတဟါနီၤ လါယနူၤအါရံၤ 23 သီ ဂီၤခီ 8 နၣ်ရံၣ် 10 မံးနံးအဆၢကတီၢ်န့ၣ်နီၤ, တၢ်လဲၤနုာ်လီၤခးဝဲဒၣ်သုးမီၤစိရိၤအိၣ်ဆီလီၤသးဖဲခီစးဝ့ၢ်နီၤ, ခီၣ်သုးရ့ၣ် ခလရ 31 အသုးရ့ၣ်န့ၣ်နီၤ, အတၢ်အိၣ်ဆီလီၤသးန့ၣ် ပှၤဂၤ 50 နီၤ, ဒီးပှၤလဲၤနုာ်ခးဖဲန့ၣ်န့ၣ် ခးဃုာ်ဒီးဝဲဒၣ်အတိၤနီၤ, အဟံးဝဲတၢ်ဘံၣ်တၢ်ဘၢတိၤက့စခါတၢ်လီၢ်တတီၤ ခဲလၢာ်န့ၣ် တၢ်နုာ်ခးန့ၣ်သံ တၢ်ဒုးကဲထီၣ်ဝဲဒၣ်မံးနံး 30 ဃၣ်ဃၣ်နီၤ, ဒုၣ်ဒါသုးမီၤစိရိၤသံနွံဂၤနီၤ, ဘၣ်ဒိဝဲသၢဂၤသ့ၣ်ညါဘၣ်လီၤနီၤ. အဓိကန့ၣ် တၢ်လဲၤနုာ်ခးဝဲဒၣ်အသုးရ့ၣ်မးနီၤ, ခီပညီလဲၤနုာ်ခးဝဲဒၣ်ဖဲ မုၢ်အူတၢၣ်အဝဲဒၣ်အတိၤ တၢ်ဘံၣ်တၢ်ဘၢက့စခါတၢ်လီၢ်တတီၤမးနီၤ, ပှၤလဲၤနုာ်ခးဖဲန့ၣ်ဘျီဒီး ပှၤလဲၤနုာ်ခးဃုာ်ဒီးအဝဲဒၣ်အသုးရ့ၣ်တၢ်လီၢ်မးနီၤ, ပှၤတပာ်သးလၢလဲၤနုာ်ခးဝဲဒၣ်အသုးရ့ၣ်စခါမးနီၤ, တၢ်ယဲသုးရ့ၣ်စခါနီတခါဒ်န့ၣ် လဲၤခးလီၤပှၤနီၣ်ဂံၢ်စၢ်ဖိဒီးတန့ၢ်ယဲဘၣ်နီၤ, တလၢသုးသ့ၣ်တဖၣ်န့ၣ် ခဲခီန့ၣ် အဝဲသ့ၣ်န့ၣ် အတၢ်ကစီၣ်ပာ်ဖျါအိၣ်မးနီၤ, အသုးန့ၣ်ခဲန့ၣ် လွံၢ်ဖုန့ၣ် ပာ်ဖှိၣ်က့ၤသးတဖုဒီးကဒုးဝဲဒၣ်ဒုၣ်ဒါသုးမီၤစိရိၤတဲာ်တဲာ်ဖုဖုစ့ၢ်ကီးလီၤနီၤ ပာ်ဖျါနီၤ, ဘၣ်ဆၣ်သနာ်က့န့ၣ် တလၢတၢ်ကစီၣ်န့ၣ် ယကထံၣ်ဘၣ် တဲဝဲဒၣ်ပှၤကတီခိၣ်ရိၣ်မဲလၢကဒုးတၢ်တဲာ်တဲာ်ဖုဖုန့ၣ်တအိၣ်ဘၣ်နီၤ, ပှၤလၢဒုးတၢ်သ့မး ဖျါတၢ်ဒုးသ့န့ၣ် အဝဲသ့ၣ်န့ၣ် အဲၣ်ဒိးဒုးလဲၤလူၤတၢ်ဃီ, အခိၣ်အနၢ်လၢကဖျါတၢ်ဒုးသ့သ့ဘၣ်ဘၣ်န့ၣ် တအိၣ်ဘၣ်တဒၣ်, တၢ်မ့မ့ၢ်တၢ်စုကဝဲၤကျိချံပှၤသးန့ၣ် ဖဲအကြၢးထဲန့ၣ် တၢ်အိၣ်လံန့ၣ်ဒၣ် ကဘၣ်ပာ်ဖှိၣ်မးသကိးဒီးပဝဲဒၣ် KNLA ကညီထူၣ်ဖျဲးသုးမုၢ်သ့ၣ်တဖၣ်လီၤမးနီၤ, နာ်က့အပူၤကွံာ်န့ၣ် ဒုးတၢ်န့ၣ် ဒုးတပူၤဃီလီၤမးနီၤ, ဒီးယ့ဘလူသ့ၣ်တဖၣ်န့ၣ် တၢ်လၢယ့ဘလူန့ၣ် မ့ၢ်ဝဲဒၣ် KNLA ကညီထူၣ်ဖျဲးသုးမုၢ်ဒိၣ်လီၤမးနီၤ, အကးဆ့ကၤတစဲးယထံၣ်ဘၣ်တခီ ကန့ၣ်အသိးန့ၣ် အဝဲသ့ၣ်အသုးန့ၣ် MSRF နီၤ, တလၢကီၢ်သီဖါတံၢ်လၢ NLSP နီၤ, AD နီၤ, ဒီး ကမျၢၢ်တၢ်ဒီးသုးမုၢ်ဒိၣ် PDF သ့ၣ်တဖၣ် ပာ်ဖှိၣ်မၤသကိးဝဲဒၣ်လဲၤခးဝဲဒၣ်န့ၣ်လီၤနီၤ, ဒီးအဝဲသ့ၣ်ဂီၢ်န့ၣ် တၢ်ဘၣ်ဒိဘၣ်ထံးတအိၣ်နီတဂၤဘၣ်ဒီး ဂုာ်လၢခံနံၣ်ဂ့ၤဘၣ်ဘၣ်န့ၣ် ပာ်ဖျါဝဲဒၣ်န့ၣ်လီၤနီၤ. တလၢကီၢ်စဲၣ်တၢ်ဒုးကစီၣ်တဘိနီၤ, တၢ်ဒုးကစီၣ်ဒီးဃုလၢဂၤတဘၣ်ဘၣ် ထံၣ်ဖဲတလၢကီၢ်စဲၣ်သုးက့ဃုပၢပြးလီၢ်ကဝီၤ တၢ်ကစီၣ်တဲဖျါဖဲမိၢ်သရၣ်သမါန့ၣ်လီၤနီၤ, ဒီးယကတဲဖျါဝဲဒၣ်တၢ်ကစီၣ်လၢ ပတဲတၢ်ကစီၣ်လၢမုာ်မးနီၤ, ခဲအံၤန့ၣ် KIA သုးမုၢ်ဒိၣ်သ့ၣ်တဖၣ်န့ၣ် ကထီၣ်သ့န့ၢ်ဝဲဒၣ်ဗန်းမော်ဝ့ၢ်အဂီၢ်န့ၣ် ခဲအံၤန့ၣ် အသုးကလၢၤန့ၣ် တအိၣ်ထီၣ်အါဖျၢၣ်လၢၤဘၣ်နီၤ, ကဟဲထီၣ်သ့န့ၢ်ဝဲဒၣ်လၢ ကျိဖးဒိၣ်နီၤ ထဲကါအသုးကလၢၤနီၤ သံချပ်ကာကားနီၤ, သ့န့ၢ်ဝဲဒၣ်သံချပ်ကာကားအသုးကလၢၤတဖျၢၣ်န့ၣ် သ့န့ၢ်ဝဲဒၣ်သံချပ်ကာကားနီၤ, ကါထဲလွံၢ်ခိၣ်တၢ်ကစီၣ်ပာ်ဖျါဝဲနီၤ. ကချ့ၣ်ကီၢ်စဲၣ်န့ၣ် ဖဲဗန်းမော်ဝ့ၢ်နီၤ ဒုၣ်ဒါသုးမီၤစိရိၤအကါထဲသုးကလၢၤန့ၣ် KIA သုးမုၢ်ဒိၣ်သ့ၣ်တဖၣ် လဲၤထီၣ်သ့န့ၢ်ဝဲ သ့န့ၢ်ဝဲဒၣ်ဒုၣ်ဒါသုးမီၤစိရိၤအကါထဲလွံၢ်ခိၣ်နီၤ. သ့ၣ်ညါဘၣ်လၢ KIA နီၤ ကချ့ၣ်သုးမုၢ်ဒိၣ်က့ၢ်ခိၣ်တဲတၢ်ကစီၣ်ပာ်ဖျါဝဲဒၣ်န့ၣ်လီၤနီၤ. ဖဲမဟါတနံၤလီၤ လါယနူၤအါရံၤ 22 သီ ဂီၤ 6 နၣ်ရံၣ်အဆၢကတီၢ် တၢ်လဲၤနုာ်လီၤခးဝဲဒၣ်ဒုၣ်ဒါသုးမီၤစိရိၤ အထဲကါသုးကလၢၤန့ၣ်နီၤ တၢ်ဒုးကဲထီၣ်ဝဲဆူၣ်ဆူၣ်ကလဲာ်ဒီး ပဝဲဒၣ်တၢ်ပၢဆှၢကရူၢ်ရဘၣ်န့ၣ်နီၤ သ့န့ၢ်ဝဲဒုၣ်ဒါသုးမီၤစိရိၤအထဲကါလွံၢ်ခိၣ်အိၣ်ဝဲဒၣ်န့ၣ်လီၤနီၤ. တၢ်ဒုးကဲထီၣ်တုၤလၢမုၢ်ဃ့ၢ်လီၤညါက့နီၤ. ဆၢကတီၢ်ခဲအံၤန့ၣ် ဒုၣ်ဒါသုးမီၤစိရိၤဖဲန့ၣ်တပၤန့ၣ် သူဝဲလၢကဘီယူၤတပၤလီၤမးနီၤ. ကဘီယူၤန့ၣ် ဟဲခးလီၤတၢ်ဆံးဆံးကဲကဲလီၤနီၤ. မ့ၢ်ကနၣ်လၢအဝဲသ့ၣ်အဘီမၣ် channel တပၤန့ၣ် သ့ၣ်ညါလီၤတၢ်န့ၣ် တဲဒၣ် ကချ့ၣ်သုးမုၢ်ဒိၣ်သ့ၣ်တဖၣ်န့ၣ် နုာ်လီၤဖဲဗန်းမော်ဝ့ၢ်န့ၣ် ခဲအံၤန့ၣ် ကဘီယူၤဟဲခးန့ၣ် တၢ်သံပၠီကၠီလံနီၤ တဲယဲန့ၣ်မးနီၤ. ဘၣ်ဆၣ်န့ၣ် တၢ်သံပၠီတၢ်ကမုာ်လီၤတပၤ တၢ်ကစီၣ်ပၢၢ်ထီၣ်ဒီးလၢ ပှၤသ့န့ၢ်ဒီးအဝဲဒၣ်ဟအကါထဲစခါတဖျၢၣ်န့ၣ် ပှၤန့ၢ်ဒီးအဝဲဒၣ်ကါထဲလွံၢ်ခိၣ်ဒီး ဖိသၣ်တၢ်ဂီၤဖီၣ်နီၤ. ဒီးခဲအံၤန့ၣ် ဖဲဗန်းမော်ဝ့ၢ်န့ၣ် ဝဲဒၣ် ဗန်းမော်ဝ့ၢ်န့ၣ် အဒုၣ်ဒါသုးမီၤစိရိၤအသုးကလၢၤန့ၣ် အိၣ်ထီၣ်က့ၤဝဲဒၣ် အဒိၣ်ကတၢၢ်န့ၣ်ခံဖျၢၣ်နီၤ. ခံဖျၢၣ်န့ၣ်မ့ၢ်ဝဲဒၣ်လၢ စကခ 21 ဒီးအဝဲဒၣ် ခလရ 47 တၢ် စခါကံန့ၣ်ခံဖျၢၣ် မ့မ့ၢ်လၢအဝဲဒၣ်အသုးကလၢၤလၢအဝဲသ့ၣ်တဖၣ်န့ၣ် 236 နီၤ, ဒီး 237 ဒီးကျိဖးဒိၣ်အသုးကလၢၤ 366 နီၤ. နီၢ်နီၢ်အသုးကလၢၤအိၣ်ထီၣ်ဒံးဝဲခဲလၢာ်န့ၣ် ယဲၢ်ဖျၢၣ်မးနီၤ. ယဲၢ်ဖျၢၣ်န့ၣ် တၢ်ဒိၣ်ကတၢၢ်န့ၣ် ခံဖျၢၣ်လီၤမးနီၤ. စကခ န့ၣ် စစ်ဆင်ရေးဌာနချုပ် 21 တဖျၢၣ်ဒီးအဝဲဒၣ် 47 န့ၣ် ခလရ မြင်းစောင်းတပ်နီၤ 47 စခါဒိၣ်ထီၣ်ခံဖျၢၣ်န့ၣ်လီၤနီၤ. ဘၣ်ဆၣ်န့ၣ် ပှၤစးထီၣ်ဒုးလံခါ တၢ်ဒုးကဲထီၣ်ဆူၣ်ဆူၣ်ကလဲာ်နီၤ. ပှၤစးထီၣ်ဒုးအီၤလၢလါဒံၣ်စ့ဘၢၣ် 4 သီမးနီၤ. ဖဲ 2024 လါဒံၣ်စ့ဘၢၣ် 4 သီတၢ်နုာ်ခးန့ၣ် တုၤလၢခဲအံၤန့ၣ် ကဲထီၣ်သၢနွံဘျဲၣ် ကပှဲၤတလါဃီနီၤ. မ့ၢ်ပာ်ဖှိၣ်တုၤလၢလါလဲၣ်နီၤ. ကန့ၣ်အသိးန့ၣ် ဖဲလါယနူၤအါရံၤ 8 သီနီၤ, 8 သီန့ၣ် တၢ်သ့န့ၢ်ဝဲဒုၣ်ဒါသုးမီၤစိရိၤအသုးကလၢၤဖဲန့ၣ် မ့ၢ်လၢအဝ့ၢ်မးနီၤ, မၣ်စံၣ်, မၣ်စံၣ်န့ၣ် သ့န့ၢ်ဝံၤလၢကၠီလီၤခဲနုာ်လီၤသ့ထီၣ်ဝဲဖဲ ဗန်းမော်မးနီၤ. ဗန်းမော်သ့မ့ၢ်ဝံၤန့ၣ် အိၣ်ထီၣ်ဝဲဒၣ်မြစ်ကြီးနားနီၤ. နာ်က့လၢမြစ်ကြီးနား ကအိၣ်ဝဲလၢ မိုးမိတ်န့ၣ်, မိုးမိတ်န့ၣ်အိၣ်ဒံးနီၤ. မိုးမိတ်န့ၣ်သ့န့ၢ်ဒံးဘၣ်နီၤ. အဝဲန့ၣ်ပှၤဝဲပကသ့န့ၢ်ခူဝ့ၢ် ပကသ့န့ၢ်က့ၤပှၤကီၢ်စဲၣ်လီၤမးနီၤ. ဝ့ၢ်န့ၣ် အိၣ်ထီၣ်တအါဖျၢၣ်လၢၤဘၣ်လၢကချ့ၣ်နာ်က့နီၤ. မ့မ့ၢ်လၢ ဆီနာ်က့န့ၣ် အဝ့ၢ်န့ၣ် အိၣ်ထီၣ်အါဖျၢၣ် အိၣ်ထီၣ်လၢဝ့ၢ်ဒိၣ်လီၤမးနီၤ. တၢ်ကသ့န့ၢ်က့ၤဝဲဒၣ်အထံ အကီၢ်စဲၣ်အဂီၢ်နီၤ. ရခၢၣ်နာ်က့န့ၣ် ရခၢၣ်န့ၣ် ဝ့ၢ်န့ၣ် နီၢ်နီၢ်လၢအဝဲဒၣ်ရခၢၣ်ကီၢ်စဲၣ်န့ၣ် အိၣ်ထီၣ်လွံၢ်ဖျၢၣ်မးနီၤ အသၢဖျၢၣ်, ဝ့ၢ်သၢဝ့ၢ်မး ဝ့ၢ်သၢဝ့ၢ်ဘၣ်ဆၣ်နာ်က့န့ၣ် အဝဲသ့ၣ်န့ၣ်တသ့ဘၣ်နီၤ ကဝဲလူၤမၤဆၢဝဲလၢ တၢ်ဃၢၤနီၤ, ဟ့ၣ်အံၤန့ၣ် ဝဲဒၣ် ဗိုလ်ချုပ်ထွန်းမြတ်နိုင် န့ၣ် တဲလီၤတၢ်န့ၣ် တဲဘၣ်အဝဲန့ၣ် မၤလၢ ဗျူဟာ နံၣ်ကကမး, နမ့ၢ်သ့န့ၢ်ဝံၤန့ၣ် နအိၣ်တသ့ဘၣ်နီၤ, အဝဲဒုးသုးမီၤစိရိၤန့ၣ် အသုးကျိၤကဟဲထီၣ် ကဟဲ အကဘီယူၤန့ၣ် ဟဲဒီးယုၢ်လဲၣ်, ကန့ၣ်အဃိန့ၣ် အဝဲသ့ၣ်လူၤမၤဆိလၢအဃိာ်ဃီၤဒ်သိးသုးကျိၤဟဲတန့ၢ်ဘၣ်န့ၣ် လီၤဝဲ ဧရာဝတီတိုင်း ဘၣ်, နုာ်လီၤလၢမကွေးတိုင်းနီၤ, ခးဝဲလၢမကွေးတိုင်း အဝဲဒၣ် ကျဲစခန်းသ့ၣ်တဖၣ်န့ၣ် တၢ်ဖျါန့ၣ်သ့န့ၢ်ဝဲမ့ၢ်ကၠီလၢၤန့ၣ် မ့ၢ်နုာ်လီၤသ့န့ၢ်ဘၣ် အသုးကျိၤဟဲတန့ၢ်လၢၤဘၣ်နီၤ, ပသူဝဲဒၣ်ကဘီယူၤတခါလီၤနီၤ. အဝဲန့ၣ်လၢရခၢၣ်ကီၢ်စဲၣ်အတၢ်ဒုးတၢ်အိၣ်သးနီၤ. တၢ်ဒုးကစီၣ်န့ၣ် ယထံၣ်ဘၣ်ယပှဲၤလီၤနီၤ. ဒီးတၢ်ကစီၣ်ခဲလၢာ်ပှဲၤလၢသုးလၢအမူသရၣ်သမါလၢကွၢ်ယတၢ်ကစီၣ်အိၣ်ဆူၣ်လီၤကီး မၤန့ၢ်အီၣ်ကဲ ပဒုၣ်ပဒါကိးဂၤဒဲးတက့ၢ်. တၢ်ဘျုးလီၤ တၢ်ဘျုး.